မနုၤန့ၣ် ပသူၣ်ဂ့ၤသးကျိၤအဂံၢ်ထံးအခၢၣ်သးလၢကမၤဒိၣ်ထီၣ်ထီထီၣ်ပ KBC ဒီးတၢ်သးခုကစီၣ်တၢ်မၤန့ၣ် မ့ၢ်လၢပ question ဒီးပလံာ်စီဆှံကၠိလီၤ. ယဲပာ်တၢ်ဆံးခါန့ၣ် center လီၤ. Question အဝဲဒီးပှၤမၤတၢ်ဖိခဲလၢာ် ကီၢ် 10 ကီၢ် 20 ဝံၤဒီးခဲပလံာ်စီဆှံကၠိ KBTS လၢညါဒုး 10 ဖျၢၣ်ဃီ ခဲအံၤတခါဃီလီၤဘၣ်. လၢညါ KBTS ခဲအံၤတဖျၢၣ်ဃီန့ၣ် တၢ်ဝဲန့ၣ် ပ concentrate မ့ၢ်န့ၢ် ဟံးဃာ်ဂၢၢ်ကျၢၤမ့ၢ်န့ၢ် အိၣ်မူမၤလၢမၤပှဲၤသ့ဖဲအသ့မ့ၢ်န့ၢ်န့ၣ် ပ question အတၢ်မူတၢ်ဂဲၤဆူညါန့ၣ် ကစၢ်ယွၤကဆိၣ်ဂ့ၤမး headquarter ခဲအံၤ MBC ဒီးလၢအဖီခိၣ်အကတၢၢ်တဒၢန့ၣ်မး ခဲပှၤမၤအံၤမနုၤလဲၣ်ဂ့ၤဘၣ် ပပာ်မနုၤ ပှၤလဲၤထီၣ်လၢဃီဒီးအဖီခိၣ်ကတၢၢ်တဒၢဖိန့ၣ်လီၤ. KBC office န့ၣ် အိၣ်ဒီးအဝဲန့ၣ်တဖျၢၣ်ဖိလီၤ. ပဆ့ၣ်နီၤဖဲဖိန့ၣ် ပှၤဘၣ်ဆ့ၣ်နီၤလၢ veranda မၤတၢ်လၢ type တၢ်လၢ veranda တနီၤ လၢအခၢၣ်သးတနီၤဖဲန့ၣ် ကအိၣ်မး ဆံဆဲးဘျဲၣ်ဘျဲၣ်လီၤ တအါဂဲၤစီအိၣ်နီၤ. ခဲအံၤဒၣ်န့ၣ် အိၣ်လၢအကယၤအံၤန့ၣ် တၢ်လၢပကဲပှၤကူၣ်ပှၤနၢ်လၢ question န့ၣ် ပပှၤမၤတၢ်စှၤဂ့ၤအါဂ့ၤန့ၣ် ပ principle ကဘၣ်အိၣ် ပ principle န့ၣ် အ basic ခီန့ၣ် ဒ်ယမ့ၢ် question နဲၣ်ရွဲၣ်လၢပှၤကညီ question တဂၤအသိးန့ၣ် ယကဘၣ်ဟံးဃာ်ဆိကတၢၢ် ကစၢ်ယွၤအတၢ်ဃုထၢယၤ ဒီး question ခိၣ်နၢ်ပၢဆှၢတၢ်တမံၤဒဲးတၢ်ဘၣ်အသး ဒီးကစၢ်ယွၤဃုထၢယၤလၢတၢ်လီၢ်ဝဲအံၤ ဒီး question ခိၣ်နၢ် ကီၢ်တရၢသးမံဒီးဃုထၢထီၣ်ယၤ တမ့ၢ်ယတၢ်မၤဘၣ် ကစၢ်အတၢ်မၤ ယတဘၣ်မၤအီၤလၢယဘျုးဒီးယတၢ်ဆိၣ်ဂ့ၤအဂီၢ်ဘၣ်, ယဘၣ်မၤအီၤလၢကစၢ်ယွၤအဘီအမုၢ်ကဒိၣ်ထီၣ်အဂီၢ်ဒီး question ကဂၢၢ်ကကျၢၤဒီးကဒိၣ်ထီၣ်ထီထီၣ်အဂီၢ်. That's my basic belief. ဒီးဖဲယအိၣ်လၢ question နဲၣ်ရွဲၣ်အခါန့ၣ် ကီၢ်တၢ်အိၣ်ဖှိၣ် 13 ဘ့ၣ်လီၤ, တၢ်အါနၢ်သက့ဒီး ကီၢ်တၢ်ခဲဒုးအိၣ်ဘၣ်, ဒီးခီဖျိလၢ principle belief ဒ်သိးအဃိန့ၣ်ဒီး ကျဲးစၢးကၢအီၤဂၢအီၤ, အမိၢ်ပှၢ်န့ၣ် နကဘၣ်ဟ့ၣ်လီၤနသးလၢနတၢ်မၤ, တမ့ၢ်နတၢ်မၤလၢနဃုထၢတၢ်န့ၣ်ဘၣ်, ကစၢ်ယွၤဃုထၢန့ၢ်နၤ, question နဲၣ်ရွဲၣ်အတၢ်မၤန့ၣ် ကစၢ်မ့ၢ်တတီၢ်လီၤနၤ နကလဲၤထီၣ်ဘၣ်နၤ, ဒီးယမၤ ယ basic principle အဂၤတခါန့ၣ် ယမ့ၢ် question နဲၣ်ရွဲၣ်နာ်သက့န့ၣ် ပှၤမၤတၢ်ဆံဆဲၣ်ဂၤလၢ question ဝဲၤဒၢးပူၤန့ၣ် မ့ၢ်တအိၣ်န့ၣ် ယမၤမနုၤကသ့လဲၣ်. ယမၤတၢ်မနုၤတသ့ဘၣ်. အိၣ်ဒၣ်ယကအူကလံၤဟီတရါန့ၣ် မနုၤကကဲလီၤလဲၣ်. တၢ်မၤလၢလီၤတံၢ်လၢပဘၣ်မၤအိၣ်အကံ, ကျဲးစၢးကရၢ, ပိာ်မုၣ်ကရၢ, လဲၤဆူညါတၢ် မနုၤမတၤနီၤ. အဃိန့ၣ်ဒီးပပှၤမၤသကိးတၢ်တရံးန့ၣ် ဖိလံၤတရၢန့ၣ် ယဘၣ်ပာ်တၢ်သိးယဖိယလံၤလၢယံာ်ဃီလၢ ပကအိၣ်တဆံးဘျီဃီဒီးမၤဒိၣ်ထီၣ်ဆံးဝဲတၢ်ဘၣ်ဆိၣ်ဂ့ၤအဂီၢ်, ဒီးလၢသးဝဲန့ၣ် ယပၢဆှၢဝဲသ့ၣ် ဒီးမ့ၢ်ဘၣ်တူၢ်ဆါသးခီၣ်ဆါသး ယတူၢ်ဆါ, မ့ၢ်ဘၣ်လဲၤလၢအဝဲသ့ၣ်အမဲာ်ညါ ယလဲၤ, ယဘၣ်မ့ၢ်ဘၣ်ပျးဒိပျးဒဲးဒ်သိးအဝဲသ့ၣ် ကဖီၣ်လီၤယခီၣ်လီၤဒီးယလီၤ ယဘၣ်ပျးဒီးကတိၤပျးလဲၤပျးမၤပျး ဒ်န့ၣ် တၢ်ခိၣ်ရိၣ်မဲဒ်န့ၣ် လၢတၢ်အဲၣ်ကစၢ်အတၢ်မၤ, တမ့ၢ်လၢယဘျုးယဖှိၣ်လၤကပီၤဝဲ ယဲတၢ်ဒ်န့ၣ်တၢ်ဒိၣ်, အိၣ်ဒၣ်ကစၢ်ယွၤဆှၢဒီးဆိၣ်ဂ့ၤဒၣ်ယၤလၢအကျဲဒၣ်ဝဲလီၤ. ယတကွၢ်တၢ်လၢယဂီၢ်, ဘၣ်ဆၣ်ဒီးလၢယမၤဒ်န့ၣ်အဃိဒီး တၢ်ဖံးတၢ်မၤလဲၤထီၣ်လဲၤထီ ခဲလၢာ်ခဲဆ့ကစၢ်အတၢ်ဆိၣ်ဂ့ၤလီၤ. ဒီး question နဲၣ်ရွဲၣ်တဆီတဆီတဆီန့ၣ် တၢ်ပာ်သးဒ်သိးအံၤမ့ၢ်အိၣ်န့ၣ် question န့ၣ် ကဒိၣ်ထီၣ်ထီထီၣ်သပှၢ်ကတၢၢ်လီၤ. မတၤဟဲဂ့ၤဟဲဂ့ၤန့ၣ် ဖဲယအိၣ်ခီန့ၣ်ဟဲ, မတၤဟဲဂ့ၤဟဲန့ၣ် ဟဲတၢ်ဂ့ၢ်မနုၤတဲ, ယမၤစၢၤသ့ဒ်လဲၣ် ယသံကွၢ်ဒ်န့ၣ်, အ basically တၢ်န့ၣ်နီၤ. လၢ missionary လၢဖုမၤကီၢ်တၢ်န့ၣ် လၢမဲာ်တခိၣ်မဲာ်အိၣ်ကအိၣ်ဖးအါဂီၢ် ခဲသံလၢာ်အံၤနီၤ, တၢ်တိၢ်လၢ Lloyd James ရၢ Dickerson လၢာ်အံၤနီၤ, ဖဲန့ၣ်အခါ Dickerson န့ၣ်လီၤ secretary, Lloyd James န့ၣ် treasurer, mission treasurer ဘၣ်, အကါဒိၣ်ဆံးဂၤန့ၣ်, သံလၢာ်အံၤတအိၣ်လၢၤ, ပတဲလၢ missionary လၢမိၢ်ထံကျါ Ray Beaver လၢတၢ်ရၢအိၣ်ဒံးအတၢ် ယတဲနၤတဘၣ်လၢၤ တနီၤနီၤဒ် တၢ်တအိၣ်လၢၤဘျးလၢၤ, တအိၣ်လၢၤကအါဃဲတဘၣ်လၢၤ, မ့ၢ်မ့ၢ်ဘဲလးနၤ, အိၣ်ဒံးဧါ, အဝဲန့ၣ်ပဒ်သိးက့ၤ, မ့ၢ်မ့ၢ်ဘဲလးဒီးအဝဲဒၣ်န့ၣ် share လီၤ, အဝဲန့ၣ် mission အကျါန့ၣ် ပတယီၤဖိသူ share ဝဲနီၤ, ပပှၤကလုာ်နီၢ်ကီၢ်ဟ့ၣ်လီၤသးမၤနီၢ်ကီၢ်လီၤ, အဝဲဒုးလီၤဆီအါယံလီၤ, မ့ၢ်မ့ၢ်ဘဲလးဒီးလီၤဆီအါယံလီၤ, ယပာ်သူၣ်ပာ်သးလၢအဝဲအတၢ်အိၣ်မူတၢ်မၤအါကံလီၤ, ကဲဂံၢ်ကဲဘါလၢယဂီၢ်, ကဲတၢ်ဒိတၢ်တဲာ်ဂ့ၤလၢယဂီၢ်ဘၣ်, မ့ၢ်မ့ၢ်ဘဲလးဒီးလီၤဆီဒၣ်တၢ် ယဘၣ်ဆၢထၢၣ်ဘၣ်, မ့ၢ်, အဝဲပမ့ၢ်လဲၤယံာ်တဂၤ ဖဲန့ၣ်က အဝဲအိၣ်လၢယံာ်တဂၤနီၤ, ပမ့ၢ်လဲၤတူၢ်လိာ်မုာ်ပှၤဒီး ဒ်သိးပမိၢ်ပဝဲၢ်မုာ်အသးလီၤနီၤ, ပမၤသကိးတၢ်ဒီး အဝဲတပာ်ထီၣ်ထီသးနီတစဲး, ဟးဒၣ်လၢပှၤကညီကျါဆ့ၣ်နီၤတၢ်ဒ်သိးပှၤကညီအီၣ်, မ့ၢ်အီၣ်ညၣ်အုၣ်ထံမနုၤမတၤခဲလၢာ်ခဲဆ့လီၤ, မ့ၢ်မ့ၢ်ဘဲလး adapt အသးလၢအတၢ်မၤတခါလီၤလးဖးဒိၣ်ညါ, missionary သရၣ်အါတက့ၢ် တထီၣ်ဘးထဲန့ၣ်တဲဝဲ, ဘၣ်ဆၣ်အဝဲလီၤဆီအါယံာ်လီၤနီၤ. ခဲအံၤဒုးမ့ၢ်အိၣ်မူဒံးဧါ အိၣ်ဒံးဧါ, မ့ၢ်အသးဖိအနံၣ်လါဂၤအံၤ တၢ်အိၣ်ဆူၣ်အိၣ်ချ့ကမၤသးလဲၣ်ဃဲတဘၣ်လီၤ. ပပှၤကညီ missionary အကျါန့ၣ် မ့ၢ်မး ဘဲလးန့ၣ် ယ model လီၤ, ယမ့ၢ်တဲမး ယ model လီၤ. ကတိၤပှၤကညီလၢအဂ့ၤ, ဝံၤဒီးလီၢ်မိၢ်ထံကျါဒီး မ့ၢ်ကတိၤဝဲဒံးအဃဲတဘၣ်နီၤ. အတၢ်န့ၣ် မိၢ်ထံယီပာ်ထံ အတၢ်ယံာ်တဂ့ၤငါဒီး ဘၣ်ဆၣ်အိၣ်လီၤမိၢ်ထံပာ်ထံဒီး, ဒ်န့ၣ်သ့ၣ်နီၣ်က့ၤဒ်န့ၣ် ဒီးယစူၢ်ခါဒီးပှၤလၢကဲခိၣ်ကဲနၢ်အသးပှၢ်န့ၣ်အယၤဒီး အ့မၠးကၠီၣ်ဒီးဘါမၠဲၣ်ဒီးအသးပှၢ်န့ၣ်ယၤဘၣ်. ဒီးဝဲပာ်သးပှၢ် ပပာ်ကဲအီၤသးဖိန့ၣ်အိၣ်ဘၣ်, ပပာ်ကဲအီၤဒီး ပကတိၤတၢ်တၢ်မၤန့ၣ် ပဘၣ်ပလီၢ်ပသး သုတဘၣ်ဒိဘၣ်ထံးတဂ့ၤဘၣ်. ဒီးအဝဲသ့ၣ်နၢ်ပၢၢ်ဝဲဒီး တူၢ်လိာ် program MBCU ဒီးန့ၣ် KBC န့ၣ် ဖဲန့ၣ်အခါအဒိၣ်အိၣ်အသၢဖုလီၤ ဖဲ headquarter န့ၣ်, ဒီး BBC ဒၣ်န့ၣ်အဆိဒီး ဒီးတၢ်န့ၣ် တၢ်ကီတၢ်ခဲတအိၣ်နီၤ ဖဲန့ၣ်အခါ ခဲအံၤဒုဒီး သုသ့ၣ်ညါမး တၢ် ယတၢ်ပာ်သူၣ်သးအကံၢ်လဲမ့ၢ်တၢ်မနုၤလဲၣ်န့ၣ် တမ့ၢ်လၢယဂီၢ်လၢကစၢ်ယွၤအဂီၢ်. ယမ့ၢ်အဲၣ်ဒိးဃုယလၤယဂီၢ်န့ၣ် ယကျဲအိၣ်အါကံ, ယလဲၤမၤလိဘၣ်တၢ်လၢအမဲရကၤ, ယလဲၤဘၣ်လၢအမဲရကၤ, ယလဲၤဘၣ်စ့ထံဂၤကီၢ်ဂၤ, ယမ့ၢ်အဲၣ်ဒိးဃုတၢ်ဘျုးတၢ်ဖှိၣ်လၢယဂီၢ်န့ၣ် ယကျဲဒီး ပှၤကိးယၤပှၤကိးယၤအိၣ်ကံ, no thank you လီၤ, ယတဲဒၣ် no thank you. ယဲယဒီးကီၢ်ပယီၤလီၤ ပှၤကညီခွံဆၢလီၤ, ပှၤကညီခွံဆၢလီၤ, ဒီးလၢထံလံၤသီယိၣ်ဘၣ်, ယမၤစၢၤဒံးထံးဘၣ်, ဒ်ကၠိခိၣ်လါကပီၤ, ဒီးခဲအံၤ ကၠိခိၣ်နၢ်အသီဒီး ယတၢ် concern န့ၣ် KBC ဒီး KBTS တၢ်အကံၢ်လဲဆံခါလီၤဘၣ်, KBC ဒီး KBTS ဒီးခဲအံၤသးခု ဖိလံၤခိၣ်နၢ်ခဲအံၤသ့ၣ်ညါယၤ, ဒီးဃ့တၢ်ဂ့ၢ်ဖးတၢ်မၤစၢၤ, ယသးမုာ်သးမံသ့, မ် KBC ထီၣ်အံၤလၢ 10 သီဒ်ယမၤတဘၣ် တုၤလီၤလၢ သရၣ်မုၣ်ကရံထၣ်အစိၤန့ၣ် တသ့အၢဘၣ်, ကရံထၣ်အစိၤဟဲဆူယအိၣ်ဃ့တၢ်ဂ့ၢ်ဖး ဃုလၢ ပကတိၤသကိးတၢ်ဒီး ပယအဲၣ်ဒိးခိၣ်နၢ်တဂၤဘၣ်တဂၤအမံၤဘၣ်, ဒီးဝဲဒုး ပတချုးန့ၢ် ဒီးတနီၤဒုးပချုးန့ၢ်ဘၣ်ဆၣ်က့ဒီး တၢ်လၢ ပဖိလံၤလဲၤခါဆူညါဒီး ပဝဲသ့ၣ်တဖၣ်ကဲထီၣ်တၢ်ကွၢ်လိ ကဲထီၣ်တၢ်ဂံၢ်တၢ်ဘါ တၢ်ကူၣ်သ့အဂီၢ်ဘၣ် တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်ဒီး ဆၢနၢ်ဟူဘၣ် အဖိတၢ်ဘၣ်ထွဲရ့လိာ်သး ဖံးသကိးမၤသကိးတၢ်လၢခိၣ်နၢ်လၢအပူၤကွံာ် ပူၤကွံာ်သ့ၣ်တဖၣ်ဘၣ် တနီၤဒုး ယွၤကကိးက့ၤအီၤအံၤ အဝဲန့ၣ်အဖီခိၣ်န့ၣ်ဒီး ဆၢနၢ်ဟူဘၣ်တၢ်ဘၣ်ထွဲရ့လိာ်သးဒီး အဝဲသ့ၣ်တဖၣ်အဖီခိၣ်န့ၣ် တၢ်လၢ ကဲထီၣ်မၤမၤယၤယၤဟူ ပစံးတၢ်ဒိဒ်သိးလၢ တၢ်ဘၣ်ထွဲတၢ်တခီဒီး ပၢ်ထူမဲမ့ၢ်ဂ့ၤ ကစၢ်ဖိသ့ၣ်တဖၣ်ဘၣ် ဒ်သိးအဃုတဲဒ်သိးလၢခဲအံၤ မၤမၤဘၢလၢာ်န့ၣ် ဒ်လဲၣ်ဒ်လဲၣ် သ့ၣ်ညါဘၣ်ဘၣ် ဒ်န့ၣ်ကစၢ်ဖိဒီးန့ၣ် ပဆၢနၢ်ဟူဘၣ်ဘၣ် ဒ်သိးပဒိဒ်သိး ပၢ်ထူမဲမ့ၢ်ဂ့ၤ ဒ်သိးလၢ ပသရၣ်ဒိၣ်က့ၤတစၢ်လိသ့ၣ်တဖၣ်မ့ၢ်ဂ့ၤ တၢ်ဘၣ်ထွဲရ့လိာ်အဃိ တၢ်ကတိၤလၢ တၢ်လၢနသ့ၣ်နီၣ်က့ၤဘၣ် အမၤတယာ်ဖိမ့ၢ် မၤမၤယၤယၤဖိန့ၣ် တၢ်လၢပၢ်ထူမဲန့ၣ် အဝဲယယီၤဖးလီၤဘၣ်, ကလဲၤအသးလၢယပတြၢၤယယီၤဖးဘၣ်ပူၤ အတမ့ၢ်အီၤဒ်န့ၣ်, ပှၤန့ၣ်နီၢ်နီၢ်ပှၤဟဲထီၣ်တၢ်လၢခိလီၤ, လၢချၢၣ်လွံၢ်ထူၣ်, ဝံၤဒီးတမ့ၢ်လၢ ပကတဲဒ်မးလၢ ဟီၣ်ခိၣ်တၢ်ကူၣ်ဘၣ်ကူၣ်သ့အတီၤထီဒိၣ်ကဲၣ်ဆိးတမ့ၢ်ထဲန့ၣ်ဒီး, ဘၣ်ဆၣ်ယကလၢၤဘၣ်တၢ်လီၤဆီတခါန့ၣ် အဝဲ လီၤအ family ဒီးပှၤကဲထီၣ်ခရံာ်ဖိန့ၣ် လီၤအအိၣ်ဒၣ်အဝဲတဂၤလီၤန့ၣ် ယနၢ်ပၢၢ်ဘၣ်ယၤဒ်န့ၣ် ဝံၤဒီးကဲထီၣ်ခရံာ်ဖိတဘျီ အဝဲပာ်စီဆှံနီၢ်ကီၢ်အသးလီၤ, ဒီးထီၣ်ပှၤဒီးယပုၢ်တဝီ အသးဘူးဒီးလၢကစၢ်အတၢ်မၤ, ဒီးပှၤန့ၣ်ဟ့ၣ်လီၤသးနီၢ်ကီၢ်လၢစးထီၣ်လၢညီလ့မ့ၢ်လီၤ လၢနဲၣ်ရွဲၣ်အတၢ်မၤဒီးတဆီတဆီဒီး ပတုၤလၢခွ့ဆၢ, လၢခွ့ဆၢန့ၣ် မၤဘၣ်ဒံးအမနုၤတၢ်, KBC န့ၣ် မၤဘၣ်ဒံးဧါ တၢ်သးခုကစီၣ် ဝံၤဒီးမၤတုၤလၢလံာ်စီဆှံကၠိနီၤ, ယထံၣ်လၢအဝဲ ပာ်စီဆှံနီၢ်ကီၢ်အသးလီၤ. ပှၤန့ၣ်စ့ၢ်ကီး ကစၢ်အတၢ်မၤန့ၣ် ကစၢ်အတၢ်မၤလီၤ. ဟံၣ်ဃီအတၢ်လိၣ်မနုၤမတၤန့ၣ် တမ့ၢ်တၢ်အကါဒိၣ်ကဲၣ်ဆိးလၢအဂီၢ် ဘၣ်လဲၤဘၣ်က့ၤဘၣ် လၢကစၢ်အတၢ်မၤအဂီၢ်န့ၣ် ဟ့ၣ်လီၤအသး ကစၢ်မၤဝဲလၢာ်သးလီၤ. ပတုၤဒၣ်လဲာ်လၢစုဒီးလၢဘၣ်အိၣ်လၢတၢ်ဆူးတၢ်ဆါဒီး ကစၢ်အကိးက့ၤပာ်ဘှံးအီၤ ဒီးဖျါလၢအဝဲအတၢ်အိၣ်မူဒီးအတၢ်မၤန့ၣ် ကတိၤတၢ်စရီ, ယနၢ်ပၢၢ်လၢတလုာ်အံၤတဲအါကဲၣ်ဆိး, ဒီးပှၤဂၤတဂၤန့ၣ် ယထံၣ်သကိးလၢယရ့အီၤဘူးဘူးတံၢ်တံၢ်အီၤန့ၣ် Victor, တၢ်လၢ Victor န့ၣ် ကတိၤတၢ်လိၤဒီးကၢ်နၤ, တဘျီတဘျီယဘၣ်ထံၣ်အီၤဖဲပအိၣ်လၢ headquarter အခါဘၣ်, ဒီးအဝဲနၢ်ပၢၢ်ယၤ, ယထံၣ်အီၤဒီးအဝဲတူၢ်လိာ်ဝဲ, အဝဲစ့ၢ်ကီးခးပျီပျီအသးလီၤ. ဘၣ်ဆၣ်ဒီး အဝဲတၢ်တမံၤလၢအသးပူၤန့ၣ် တၢ်မၤလၢအဝဲနာ်ဝဲန့ၣ် ကဘၣ်မၤဝဲ, တၢ်ဂ့ၢ်လၢအဝဲတဲဝဲန့ၣ် အဲၣ်ဒိးမၤထွဲဝဲ, တဘျီတဘျီန့ၣ်ဒီး ပဘၣ်ထိန်းယၤတစဲးတစဲး ဟ့ၣ် သူငယ်ချင်း ဒ်အံၤလီၤနၤမနုၤမတၤ, အဝဲသးစၢ်န့ၢ်ယၤတစဲးဖိဘၣ်, ဘၣ်ဆၣ်ခဲအံၤစံးသဒါယၤန့ၣ်, ဘၣ်ဆၣ်ဒီး Victor န့ၣ် မၤတၢ်န့ၣ် အဝဲဟ့ၣ်လီၤသးနီၢ်ကီၢ် ပာ်စီဆှံနီၢ်ကီၢ်သး, မၤတၢ်လၢကစၢ်ယွၤအလၤကပီၤအဂီၢ်ဒီး ဟ့ၣ်လီၤသးတုၤကစၢ်ခိးက့ၤအီၤတစုလီၤ. ဒီးပှၤဒ်န့ၣ်စ့န့ၣ်အဘၣ် ပှၤခိၣ်ပှၤနၢ်လၢအထီၣ်လၢခံတရၢ, ဒ်သိး Henry ဝဲတၢ်န့ၣ် ဟဲထီၣ်တဆီတဆီဒ်န့ၣ် သရၣ် Solomon ရဲၣ်တၢ်ရဲၣ်န့ၣ် သရၣ်တၢ်မူရဲၣ်တၢ်ရဲၣ်ဘၣ်. ဒီးလၢကစၢ်ယွၤအတၢ်မၤအဂီၢ်န့ၣ် တသ့ဖဲအသ့, အဝဲသ့ၣ်ပာ်စီဆှံသးဒီးမၤသကိးဝဲ, တဂၤလၢအလီၢ်အသနၢၣ်တၢ်အဆၢကတီၢ်ဒၣ်ဝဲစုာ်စုာ်ဘၣ်. ပမ့ၢ်ကွၢ်န့ၣ်ဒီး အါတက့ၢ်အိၣ်ဒၣ်ထဲလၢတၢ်မၤထီၣ်မၤထီတၢ်ဒီးလၢတၢ်အဲၣ်ဘၣ်ကစၢ်အတၢ်မၤ, မူဒါလၢအလီၤဘၣ်အီၤတခါလၢအမ့ၢ်တၢ်ဒ်အံၤဒ်နုၤတၢ်မတၤန့ၣ် အဝဲသ့ၣ်မၤလၢမၤပှဲၤဝဲ, တမ့ၢ်လၢဂံၢ်ဘါဘၣ် လၢကစၢ်အတၢ်ဟ့ၣ်ဂံၢ်ဘါဒီးကစၢ်အတၢ်ဆိၣ်ဂ့ၤ တနီၤနီၤကစၢ်ခိးက့ၤအီၤလံ, တနီၤနီၤအိၣ်မူဒံးသးပှၢ်တၢ်ပှၢ်လံ, အိၣ်သးဒ်န့ၣ် ထိၣ်ဒီး တၢ်တခါအံၤတခါအံၤအဖီခိၣ်န့ၣ် နပာ်နဟံးန့ၢ်သးအဂံၢ်အဘါဘၣ်. For me to live is Christ လီၤ, ယဲဒၣ်န့ၣ် အဓိကန့ၣ်အဝဲန့ၣ်လီၤ. ယဂီၢ်ယမူမ့ၢ်ခရံာ်လီၤ. ဒ်သိးဖုမူလၢၢ်တဲတၢ်တခါ ယအန့ၣ် ယပာ်ကဲဒီး ယမီထိၣ်တခါလီၤ. ဖုမူလၢၢ်န့ၣ် တဲတၢ်ကတိၤယိယိဒီး ဘၣ်ဆၣ်အသူးအသ့ၣ် အနဲၣ်အဓိပ္ပာယ်လဲၣ်အါယံၤ ဖုမူလၢၢ်တဲလၢကျိာ်အါကျိာ် ယဝဲယတသးပ့ၤနီၣ်ဒီး ကဲထီၣ်ယတၢ်ဂံၢ်တၢ်ဘါဒံးဘၣ်. ဖုမူလၢၢ်စံးဒၣ် I am nothing. ယိယိလီၤ အဝဲအကလံၤလီၤန့ၣ် ပနၢ်ပၢၢ်စ့ၢ် I am nothing. God is everything. I plus God something. အန့ၣ် လုၢ်ဒိၣ်ပှ့ၤလၢလံဂီၢ် အဓိက ယဟံးန့ၢ်ဒၣ်ဖုမူလၢၢ်အတၢ်ဝဲန့ၣ် I am nothing ယတမ့ၢ်တၢ်နီတမံၤဘၣ်. God everything ကစၢ်မ့ၢ်တၢ်ခဲလၢာ်ခဲဆ့လၢ အန့ၣ်ကးဘၢသးအ theology မနုၤမတၤခဲလၢာ်ခဲဆ့ ဒီးယၤဒီးကစၢ်မ့ၢ်ပာ်ဖှိၣ်အသးန့ၣ် ယၤအံၤန့ၣ် ယကဲထီၣ် something တၢ်တမံၤမံၤ လၢကစၢ်အလၤကပီၤအဂီၢ်လီၤ. အဝဲန့ၣ် ယပာ်တကဲတၢ်ဒ် ဒုးကဲလီၤလၢယသးသမူ မုၢ်က့ၤတဲ For me to live is Christ လီၤ. ဒီးဖုမူလၢၢ်အတၢ်ကတိၤဝဲန့ၣ် အိၣ်စဲထီၣ်တၢ်လၢယသးပှၢ်ထီဘိလီၤ. အဝဲန့ၣ်အဓိကလီၤဘၣ် ပမၤကစၢ်အတၢ်မၤန့ၣ် ပှၤခိၣ်ပှၤနၢ်ဒီးပာ်သးဒ်န့ၣ် မ့ၢ်ထီၣ်ဘးကိးဂၤဒဲးဒၣ်န့ၣ် ကစၢ်ယွၤအဘီအမုၢ်ကီၢ်ပယီၤန့ၣ် ရၤလီၤသး လီၤတံၢ်လီၤဆဲးလီၤ. ပတၢ်ဟီၣ်ခိၣ်ဘၣ် ပှၤခိၣ်ပှၤနၢ်န့ၣ် တၢ်ပာ်သူၣ်ပာ်သးအမံၤမံၤလီၤ. တၢ်မၤတဘၣ် ဖုမူလၢၢ် ဖုဆ့ၣ်မီၣ်စၢ်မီၣ်န့ၣ် အဝဲတပာ်ဒိၣ်ပာ်ထီအသးဘၣ် မၤလိဘၣ်ဒီး educated လီၤ. အဝဲဒၣ်တၢ်မၤလိတီၤထီ ဘၣ်ဆၣ်ဒီးအဲၣ်ပှၤရ့ပှၤ လီၤဒီးပာ်ဒ် BABL ဒီးဝံၤဒီး BD BABL BD BD အလၢလံာ်စီဆှံလၢ အမဲရကၤ Andover Newton မး လဲၤဖျိလၢ အကၠိဝဲန့ၣ် ယလဲၤထီၣ်မးလၢယဖျိလၢအဝဲအကၠိန့ၣ်လီၤ. အဝဲပှၤဆိကတၢၢ်တဂၤလၢပှၤကညီကျါ ယဲပှၤခံဂၤတဂၤ ယလဲၤဖျိလၢလီၢ်ခံ Andover Newton ဘိဆ့ၣ်မီၣ် ဘိဆ့ၣ်မီၣ် BABL BD လီၤဒီးမးပလူဝဲဒ်န့ၣ် မ့ၢ်ကဲရှ့န့ၣ် အီၣ်ဝဲကလၢာ်ဧါနၤ အီၣ်တလၢာ် ကဲသရၣ်ဝံဒုးကၠိခိၣ် ဖံယူကရ့ high school ဖဲန့ၣ် ကးယအိၣ်တီကၠိဖဲန့ၣ် ဝံၤဒီးယတုၤလၢလံာ်စီဆှံကၠိဒီးကဲယကၠိခိၣ်ဒီး စဲဘူးလိာ်သးဂ့ၤ ကစၢ်အကျဲတၢ်သ့သ့ဘၣ်ဘၣ် တၢ်လၢလၢတီကၠိဒီးပလၢလံာ်စီဆှံကၠိဘိဆ့ၣ်မီၣ် အတၢ်နဲၣ်ကျဲခဲလၢာ်ခဲဆ့ ဖုမူလၢၢ် အတၢ်ဟ့ၣ်ဂံၢ်ဟ့ၣ်ဘါလၢသူၣ်လၢသး BIT လၢညါန့ၣ် BIT လီၤ. ဝဲပစိၤခါန့ၣ် ပတအိၣ်ဒၣ် degree အိၣ်တခါ BTh လီၤ. တကိးဒုးဝဲလၢ BIT ကိးဝဲဒၣ် BDS လီၤ ဖဲတဂၤဘၣ် Burma Divinity School လီၤ အိၣ်ဝဲဒၣ်ဖိန့ၣ် ယိယိဖိလီၤ. ပထီၣ်ကၠိန့ၣ်ကအိၣ်ဒၣ်ပှၤဆံဆဲၣ်ဂၤထဲန့ၣ် လၢတၢ်ဒုးလၢအမၤဝံၤန့ၣ် အန့ၣ်အဆိကတၢၢ်န့ၣ်မး ဖဲတၢ်ဒုး institute ဒီးအီၣ်လီၤက့ၤအဆိကတၢၢ်န့ၣ် အန့ၣ် ပပှၤလဲၤမၤလိတၢ်ခိၣ်ဆံဆဲၣ်ဂၤန့ၣ် ပဖျိလၢနွံဂၤဘၣ်. နွံဂၤန့ၣ် ခဲအံၤလွံၢ်ဂၤသံလံ အိၣ်တၢ်ယၤဒီး Solomon ဒီး Marcus ပှၤသကိးလၢအဖျိအဂၤလွံၢ်ဂၤန့ၣ်သံလံ. အိၣ်တၢ်ဒီးသရၣ်မၤကူး 94 နံၣ်, ယၤဂီၤ 91, Solomon ဂီၤ 89 ဖဲ အိၣ်တၢ်သၢဂၤလီၤ.